လၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်တခါ ယဆိကမိၣ်သးလၢယတဟဲတဲလီၤဘၣ်သနာ်က့ဒီး အဝဲဒၣ်ပှၤဆှၢဝဲဒၣ်လၢ TikTok အပူၤန့ၣ် အါဒိၣ်မး, ဒီးတၢ်ကစီၣ်န့ၣ် ယဘျိခုဆှၢန့ၢ်ယၤ, အဝဲဒၣ်အံၤ မ့မ့ၢ်လၢ တၢ်လၢယနၢ်တပၢၢ်ဘၣ်ဒီး ယတနာ်ယ့ၢ်ဘၣ်န့ၣ် အဝဲဒၣ်ယတတဲယ့ၢ်ဘၣ်, သနာ်က့တၢ်ဂ့ၢ်တခါ တၢ်ယတၢ်လဲၤခီဖျိအိၣ်က့ၤ ဒီပုၢ်ဝဲၢ်နီၤ, အဝဲဒၣ် ပာ်ဖျါထီၣ်ဝဲဒၣ်လၢ Facebook ပူၤလၢ TikTok အပူၤဒီဒူၣ်န့ၣ် လဲၤခိးကွၢ်န့ၣ်, တဲဝဲဒၣ်ပှၤသဝီဖိန့ၣ် ပျံၤတၢ် ပျံၤတၢ်မံတန့ၢ်ဘၣ် တဲဝဲဒၣ်, ထွံၣ်ဒီးမီၤတၢ်, ခီဖျိတၢ်ဂ့ၢ်မတၤဒုလဲၣ်, ကၠီတဲကိးလၢ เปรต အတအီၣ်ဘၣ်မ့ၤဘၣ်သ့ၣ်ညါဘၣ် မ့ၢ်ဘၣ်တူၢ်ဘၣ်ကိးတၢ် ကိးပသူဝဲဒီနၤဒီနၤန့ၣ် တၢ်ဂ့ၢ်တၢ်ကျိၤန့ၣ် ကိးပသူန့ၣ် အဝဲမၤဝဲဒၣ်လၢလါဒိၣ်လါပှဲၤယဲ တဲဝဲဒၣ် วันขึ้น 15 ค่ำ ကိးမုၢ်လါဒဲးလီၤ. အဝဲပှၤအုၣ်သးတဂၤအံၤန့ၣ် မ့ၢ်သီခါလၢအကဲတ့ၢ်လံတပှဲၤလၢ တၢ်လီၢ်ဖဲန့ၣ်, ကဲထီၣ်သးဖဲလဲၣ်နီၤ ပကလဲၤကွၢ်, ကဲထီၣ်ဝဲအသးလၢ အယူထယါ, ဖၠါလၢအယူထယါ, ပမ့ၢ်က့ၤကွၢ်က့ၤအ background န့ၣ် အယူထယါဖၠါန့ၣ် တၢ်စံၣ်စိၤတဲစိၤန့ၣ် အိၣ်ဝဲဒၣ်ဒီဒူၣ်ဒီထၢ, အဝဲဒၣ်ပှၤကသံဝဲဖဲန့ၣ် အိၣ်ဒီးပယီၤဟဲထီၣ်ဒီးကမၤသံဝဲဒၣ် ပှၤသဝီဖိဖဲန့ၣ်ဒီး ပှၤသဝီဖိန့ၣ် ဘၣ်တူၢ်တၢ်ကီတၢ်ခဲ အဂီၢ်ဂီၢ်ဒီး ကအိၣ်ဝဲဒၣ်တဘျုးမံၤတဘျုးမျိုး, အဝဲန့ၣ်မ့ၢ်တၢ်မ့ၢ်တၢ်တီ, ဒီပုၢ်ဝဲၢ်သ့ၣ် နမ့ၢ်တနာ်ဒီး နမ့ၢ်တနာ်ဘၣ်ဒီး comment, မ့ၢ်နာ်ဒီး မ့ၢ်လီၤ, မ့ၢ်တနာ်ဘၣ်ဒီး ကၠီဒံနိ ယတနာ်ဘၣ် ဝံၤဖဲန့ၣ်လီၤ. တၢ်ကစီၣ်တခါ ဟးထီၣ်ဝဲဒၣ် ပှၤသဝီဖိအုၣ်သးဒီဒူၣ်နီၤ, အခီပညီပာ်ဖျါသး เป็นพยาน တၢ်ဂ့ၢ်တခါအံၤန့ၣ် မ့ၢ်တၢ်နီၢ်ကီၢ်, အဝဲသ့ၣ်ကိးလၢ เปรต, တၢ်လၢ เปรต န့ၣ် တဲပြဲ ခီပညီပှၤဝံပှၤကလၤလၢအသံဘျီန့ၣ် အက့ၤဝဲတသ့ဘၣ် က့ၤတပၢၢ်ဘၣ်, ဒီးကကုၢ်ထီၣ်ဝဲန့ၣ် ကုၢ်ထီၣ်တသ့ဘၣ်ဒီး တၢ်သၣ်ဝံၤသၣ်စ့ၤအသး ဒီးကိးပသူဝဲ, နလဲၤကနၣ်ဝဲအကလုၢ်ကိးပသူထံၣ်နီၤ, အဝဲဒၣ်တမ့ၢ်လၢယတဲဘၣ်နီၤ, ဒီပုၢ်ဝဲၢ်သ့ၣ် နလဲၤကနၣ်ဝဲဒီး အဝဲပှၤတနီၤနီၤန့ၣ် ပျၢ်ထီၣ်ဝဲလၢ media ပူၤ ပှၤတဲလၢအဲၣ်ဒိးန့ၢ် live အဲၣ်ဒိးန့ၢ် view သးတမၤဃုာ်လၢၤဘၣ်, တုၤလၢသီခါတပၤလၢအိၣ်ဖဲန့ၣ် လၢအနီၢ်ဖိသၣ်ခါဒီး ကဲထီၣ်က့ၤသီခါလၢတပှဲၤခါမး, ကဲထီၣ်က့ၤသီခါလံန့ၣ် အဝဲဟဲတဲဝဲဒၣ် မ့ၢ်တၢ်အနီၢ်ကီၢ်န့ၣ်လီၤ. လဲၤကနၣ်ဒီးကွၢ်ထံၣ် OK မ့ၢ်ကန့ၣ် ဒ်သိးပှၤဒူပှၤသဝီဖိတဲဝဲနီၤ, ဒီးသီခါလၢအကၤတၢ်ဘီဖဲန့ၣ် စးထီၣ်လၢအကဲတပှဲၤအခါဒီးကဲထီၣ်သီခါန့ၣ် တဲဝဲဒၣ် မၤမးအသးဒ်သိးလၢအဝဲသ့ၣ်န့ၣ်တအီၣ်ဘၣ်တၢ်ဘၣ် မ့တမ့ၢ်ဘၣ်န့ၣ် ဟဲဃ့ဝဲဒၣ်တၢ်ဘူၣ်တၢ်တီၢ်ချံဒ်သိးလၢ ကက့ၤကုၢ်ထီၣ်ဝဲကသ့အဂီၢ်, ခီဖျိလၢခါအံၤကုၢ်ထီၣ်ဝဲတသ့ဘၣ်. အဃိန့ၣ် သီခါတပၤဃီန့ၣ် နၢ်ပၢၢ်ဝဲနီၤ, ဘၣ်ဟ့ၣ်တၢ်ဘူၣ်ကလဲာ်ဒီး အဝဲလူလီၤန့ၢ်ဝဲထံထူဖၣ်န့ၢ်ဝဲန့ၣ်, ဒီးမၤဘူၣ်မၤဘါန့ၢ်ဝဲအတၢ် ပတထံၣ်ဘၣ်ပှၤတတဃၣ်ပကိးဘၣ်, ပကိးလၢပှၤတဃၣ်, မ့မ့ၢ်နၤဒီးပှၤပှၤခံတဃၣ်, အိၣ်ဒီးနီၢ်ခိအိၣ်ဒီးနီၢ်သး အဝဲသ့ၣ်န့ၣ် တတဃၣ်လီၤ ပတထံၣ်အီၤဘၣ်, အိၣ်လၢအကလၤလီၤ ပကတဲမးလိၤလိၤဒ်န့ၣ်နီၤ. အဃိန့ၣ် ယဆိကမိၣ်လၢဒီပုၢ်ဝဲၢ်နၢ်ပၢၢ်လီၤ. ဒီးပှၤသဝီဖိဖဲန့ၣ်န့ၣ် အဝဲလီၤဆီဒၣ်တၢ် အဂ့ၤတဘိယဲၢ်နီၤ, ပှၤဖိဒံဖိသၣ်ကဟးထီၣ်ဟးလီၤ မ့မ့ၢ်လါဒိၣ်လါပှဲၤန့ၣ် ကိးဝဲတထံၣ်န့ၣ် ဒ်သိးလၢတၢ်ဆူးတၢ်ဆါဘၣ်အီၤ ကိးတကဲတူၢ်တကဲဘၣ် မ့ၢ်အဘၣ်တူၢ်တၢ်မတၤဒ်လဲၣ်, မ့တမ့ၢ်ဘၣ်သၣ်ဝံၤလီၤဒိလၢတအီၣ်ဘၣ်တၢ်ဘၣ် တမံၤမံၤဧါ ပတဲတဘၣ်ဘၣ်နီၤ. အဝဲဒၣ်အံၤ ပှၤနၢ်ဟူဝဲခဲလၢာ်ခဲဆ့ တမ့ၢ်လၢပှၤအိးထီၣ်အီလါ ပှၤအိးထီၣ် speaker ဘၣ်, သီခါန့ၣ် အုၣ်အသး ဒီးပှၤသဝီဖိန့ၣ် အုၣ်အသးလၢ လါဒိၣ်လါပှဲၤန့ၣ် အဝဲသ့ၣ်တဖၣ် ကတၢၢ်ဝဲဒၣ်တၢ်ဂ့ၢ်တခါအံၤ, ကၠီၣ်တဲၣ်ကိးဝဲ หลอน တၢ်လၢလီၤန့ၣ် အခီပညီ တၢ်ဝံတၢ်ကလၤတၢ်တဃၣ်သ့ၣ်တဖၣ်န့ၣ် ဟဲမၤသီၣ်မၤသဲတၢ် ဟဲပာ်ဖျါထီၣ်အသးတပာ်ဖျါဘၣ်သ့ၣ်ညါဘၣ်, အဝဲပတထံၣ်ဘၣ်, တဲဝဲဒၣ်နီၤ သီၣ်ထဲအကလုၢ်န့ၣ်လီၤ. ဒ်သိးလၢဘၣ်တူၢ်ဘၣ်ကီၤတၢ်မၤတပ့ၢ်လၢၤဘၣ် ပျၢ်ဖျဲးထီၣ်က့ၤယၤန့ၣ် ပှၤဝံပှၤကလၤ ပြ့း, ပကတဲမးပြ့း, တမ့ၢ်လၢတၢ်ဝံတၢ်နါအဒိၣ်အထီဘၣ်. ဒ်သိးပတဲန့ၣ်နီၤ ပှၤသံလၢအယိၤထယါ ပယီၤဟဲထီၣ်ဒုးန့ၣ် အဂၤဆံးအါလဲၣ်, ပှၤခူၣ်လီၤဒီးဝဲဒၣ်ဖဲန့ၣ်ဆံးအါလဲၣ်, နီၢ်ဖၠါတဖျၢၣ်လၢအလဲၤဆီလီၤသးန့ၣ် ဆီလီၤသးတၢ်လီၢ်ဖဲလဲၣ်, ဆီလီၤအသးလၢတၢ်သွၣ်ခိၣ်တလီၢ်စ့ၢ်ကီး တုၤခဲခဲအံၤန့ၣ် ပှၤနၢ်ဟူဝဲဒၣ် အယူထယါ အယိၤထယါ, ပကိးယါန့ၣ်ဒီး ဒီပုၢ်ဝဲၢ်လၢ အဝဲကီၢ်လါတကပၤကသ့ၣ်ညါဝဲတစဲးဖိ, ပကတဲမး ပျုၤကီၢ်အိၣ်ဝဲဒၣ် ဒူလၢခိၣ်အကီၢ်န့ၣ်အိၣ်ဒီး ပျုၤကီၢ်ကဘၣ်အိၣ်ဝဲဒၣ် ပှၤတဒူၣ်န့ၣ် တထံၣ်အီၤလၢနမဲာ်ဘၣ်. ဘၣ်ဆၣ်သနာ်က့ တုၤလၢအဝဲသ့ၣ်တူၢ်ဝဲတန့ၢ်ခီၣ်ဝဲတကဲဘၣ် လိၣ်ဘၣ်တၢ်မၤစၢၤတဘျီဃီန့ၣ် အတၢ်စိတၢ်ကမီၤမ့ၢ်ဆူၣ်န့ၣ် အဝဲဂဲၤဆၢထၢၣ်ဒီးသီၣ်ဝဲဒၣ်. မ့မ့ၢ်လၢ သီခါလၢအအိၣ်ဒီးအတၢ်အူတၢ်ပီလၢအဆူၣ်အကိၤဒူၣ်န့ၣ် အဝဲ သရဲးလီၤဝဲတထံၣ်န့ၣ် တၢ်ဟူးထီၣ်တန့ၢ်ဘၣ်ဒီးအိၣ်က့ၤန့ၣ်နီၤ. ယဆိကမိၣ်ဆၢကတီၢ်ခါအံၤ သီခါဖဲအိၣ်ဖဲအယိၤထယါန့ၣ် ယဆိကမိၣ်လၢ အဝဲဒၣ်ကနၢ်ပၢၢ်ဝဲဒီး တအဲၣ်ဒိးမၤကီမၤခဲဝဲဘၣ်. မ့ၢ်မၤဝဲသ့ဧါ တသ့ဧါခီဒီး ပတတဲတဘၣ်ဘၣ်. တအဲၣ်ဒိးမၤနးမၤဖှီၣ်ဝဲဘၣ်. တၢ်လၢနဒုးဃာ်ပှၤဝံပှၤကလၤလၢတၢ်အူတၢ်ပီန့ၣ် အဝဲတၢ်ဒဲးဘးအိၣ်ဒီးနၤစ့ၢ်ကီး အဝဲတၢ်ဝံတၢ်ကလၤအိၣ်, တၢ်ခံတဃၣ်အိၣ်ယဲယနၤ, နကလၤက့ၤ နက့ၤဒီးကီၢ်တဘ့ၣ်, နအိၣ်ဖဲတၢ်လီၢ်ဖဲလီၤနာ်က့ အဝဲဒၣ် ပှၤတထံၣ်နၤဘၣ် နတထံၣ်ပှၤဘၣ်, အိၣ်တဂၤ တဂၤတကီၢ်ပကတဲမးနီၤ, အလဲၤသးန့ၣ်, ယတၢ်မံမီဒီးအိၣ်လံ. ဒီးယတၢ်လဲၤခီဖျိ ယအဲၣ်ဒိးတဲ နမ့ၢ်တဲလၢပှၤတဃၣ်တအိၣ်ဘၣ်န့ၣ် ဒီပုၢ်ဝဲၢ်သ့ၣ်နီၤ, လၢ ယခီဖျိဘၣ်တၢ်န့ၣ် ခံဘျီယတဲလံဘၣ်ဒီး, လၢညါတဘျီယဖါတံၢ်လၢပှၤခးသံအီၤတဂၤ, ယဟးက့ၤဒီးယမိၢ်ဒီးအဝဲ ကၠီၤအုးဒီးဝဲတၢ်လၢကျဲကပၤန့ၣ် သီၣ်တၢ်အုးတုၤ ပတထံၣ်တၢ်နီတမံၤကျဲပူၤဒီး, ဒီးသ့ၣ်လၣ်အူန့ၣ် ကၠီၤကဖီထီၣ်ဝဲသး ယမိၢ်န့ၣ် ပြူန့ၢ်ယကလၤ, ဖဲန့ၣ်ပတကဲထီၣ်ပှၤခရံာ်ဖိဒံးဘၣ်, ပြူန့ၢ်ယကလၤဒီး အဝဲဒၣ် ပျံၤဝဲ, ယဲအံၤတသ့ၣ်ညါပျံၤတၢ်ဧါ, တၢ်ပနီၢ်ဖိသၣ်ဖဲတိၢ်တၢ်န့ၢ်ဖဲ 3 နံၣ် 4 နံၣ် 5 နံၣ်န့ၣ်, ဒီးယတိၢ်န့ၢ်တုၤခါအံၤ တၢ်ခံဘျီတဘျီ, တၢ်ခံဘျီတဘျီန့ၣ် ဖိသၣ်ခွါထီၣ် ဒီး ပသဝီန့ၣ် တကၠီၤစုဒီး မဲၢ်လးမုၢ်ခံဘၣ် ပလဲၤအိၣ်တကိးမုၣ်ကနီၤ, ပတၢ်အဲၣ်တီအိၣ်ဝဲသ့, ပတၢ်အဲၣ်ဒီးတၢ်ကွံကအိၣ်ဝဲသ့ ပလဲၤမးမးလီၤ ယလဲၤဒီးယယီၤဒီး ကျိတံၢ်လီၤဟးက့ၤတဟါန့ၣ် တၢ်ဖုညိၣ်တဒု မ့တမ့ၢ်ခံဒု, တၢ်ဘၣ်မနုၤလဲၣ် ကျဲဃၢၤဝးဝးန့ၣ် အိၣ်ဝဲဒၣ်ဒီးပဒဲးသၣ် ပဒဲးအထူၣ်, ပလဲၤပကွၢ်ထီၣ်တၢ်ဖုညိၣ်အ့ၣ်ဝဲဒၣ် အမဲာ်လီၤဒီးလီၤတဲာ်ဝဲဒီး ပသ့ၣ်ညါ, ပလဲၤကၠီယဟးက့ၤန့ၣ်တၢ်ဖုညိၣ်မးမး, ဒီးတၢ်တဟါန့ၣ် လါပှဲၤ လါပှဲၤန့ၣ် ယလဲၤလီၤတုၤဝဲဖဲတီၤပျၢ်ဒ်ဆၢလါဖဲ ယဝဲကၠီတဂၤခးသံလီၤသး သးဘၣ်ဖှီၣ်လၢပိာ်မုၣ်အဃိန့ၣ် အဝဲကိးပၤသူၣ်ထီၣ်ဝဲထံၣ်န့ၣ် လၢကလုၢ်ဒ်သိးသူၣ်ကနီၤသးကနီၤ, ယပျံၤတၢ်ယဲနၤ ယလဲၤစံၣ်ဝဲဒၣ်န့ၣ်, ယလဲၤစံၣ်တကုာ် ယကနၣ်ဒီး အဝဲထီၣ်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 ဒီးဝဲထီၣ်ဝဲတုၤဖဲအခးသံလီၤသးလီၤဒီး ပတုာ်ဝဲဒၣ် ဘှ့ၣ် အဝဲန့ၣ်ယလဲၤလီၤ လဲၤဟးလၢခီလီၤ တၢ် 5 ကံလိဝဲ, မဲၢ်လီၤမၢနုာ်တီၤပျၢ်ဒ် 5 ကံလိ, မ့ၢ်တဲလၢဖုၣ်န့ၣ် ပအိၣ်တကိးမုၣ်ကနီၤဝံၤ ယဟးက့ၤ ယဟးက့ၤယထုးထီၣ်ယကျိ, ဖဲတၢ်ပာ်တၢ်အိၣ်ဘှံးအလီၢ်, ဖီခိၣ်တၢ်ပာ်ခူသူၣ်လီၢ်ဝံၤလီၤဒီး ယဟးက့ၤ, ဟးက့ၤတုၤကးဝဲဖဲ ပနီၢ်ပမုၢ်ဂၤတဂၤလၢအဘၣ်ထံးဒီး ကါလီၤတလူၢ်ဖဲပှၤတီဘီၣ်ခါန့ၣ် အဝဲဘၣ်ဒိတဘှံးဝဲသံဝဲဒၣ်ဖဲန့ၣ်န့ၣ်, အဝဲလီၢ်ပသံကဒီးယၤဒီးထံၣ်န့ၣ် ဖှံပသံယၤဒီးလၢဒမဲာ်န့ၣ် ယလဲၤထံၣ်တၢ်နီတမံၤဘၣ် ယဆဲးထီၣ်ကျိ, ယကခးဒီးတထံၣ်မိၢ်ပှၢ်ခးသ့ဧါ, လၢန့ၣ်ခီန့ၣ် တၢ်တဲတီခီ ဒွးဘၣ်ယၤ စံၣ်ပသံမးဟ့ၣ်တုၤမးလၢ တုၤမးလၢဒၢးခီၣ်ထံး တသ့ၣ်ညါတၢ်ဘှံးသးဘၣ်, အိၣ်ခိးဖုဖုတဲတၢ်ကစီၣ်, နလဲၤပှ့ၤအီၣ်ကိၣ်န့ၣ် အိၣ်ခိးကၠိဖုသူလၢတၢ်သ့ၣ်ထံး, နမ့ၢ်တအိၣ်ခိးဘၣ်ယတဟ့ၣ်နၤဘၣ်, မ့ၢ်ကန့ၣ်အံၤ, နမၤဝဲဟးလိာ်ထံၣ်, နမံၤဒ်လဲၣ်, နကမၤမတၤလဲၣ်နညါ ပှၤဘၣ်ဘၣ်သ့အိၣ်ခိးဖုဖုထံၣ် အံၤဖုဖုကမၤကတၢၢ်တၢ်ကစီၣ်ထံၣ်နီၤ. နနၢ်မ့ၢ်က့ၢ်တဟ့ၣ်နၤဘၣ်. Okay နီၤ ဒီပုၢ်ဝဲၢ် မ့ၢ်ဝဲဒၣ်တၢ်ဝံတၢ်ကလၤ ပှၤတနီၤနီၤတနာ်ဘၣ်ဒီးသ့ ပှၤတနီၤနီၤနာ်ဒီးသ့ မ့ၢ်ယဲဒၣ် ယဘၣ်သဂၢၢ်လၢယကစၢ်န့ၣ် အဝဲဒၣ်န့ၣ် ယတဲကွံာ်နၤလၢအစှၤဒံးလီၤ လၢပှၢ်ပူၤန့ၣ်အိၣ်ဒံး အဃိသတးန့ၣ်နီၤ တၢ်ဂ့ၢ်တၢ်ကျိၤလၢကဲထီၣ်သးလၢအယိထယါအဖၠါတဖျၢၣ်အံၤန့ၣ် မ့ၢ်အဂ့ၢ်အကျိၤဒ်လဲၣ် ပှၤသဝီဖိတဲဝဲ တမ့ၢ်လၢပ drama ဘၣ် တမ့ၢ်လၢပတဲကြီတၢ်ဘၣ် တဲဝဲဒၣ် ပတဲတၢ်မ့ၢ်တၢ်တီလီၤ. ပတဲတဘျီဘျီန့ၣ် ပှၤတဆိကမိၣ်ဝဲ ပှၤဆိကမိၣ်လၢပကးကီၢ်ကးယီ အဃိသတးန့ၣ် တတဲလၢၤဘၣ် အအံၤန့ၣ် သီခါအနီၢ်ကစၢ်ဒၣ်ဝဲ ဟဲပာ်ဖျါထီၣ်ဝဲန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.